ကဲ ကဲ ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဂၤဒဲးန့ၣ်တက့ၢ်. အဝဲန့ၣ်မ့ၢ်ဝဲဒၣ်တၢ်လၢ ယအဲၣ်ဒိးဆၢဂ့ၤဆၢဝါသု ဒီးယအဲၣ်ဒိးဒုးသ့ၣ်ညါန့ၣ်လီၤ. တၢ်ဂ့ၢ်တၢ်ကျိၤတၢတခါန့ၣ် တၢ်လၢယအဲၣ်ဒိးတဲက့ၤဝဲဒၣ် MNDAA အတၢ်ဒုးတၢ်ယၤ ဒီးအတၢ်မၤဘၣ်ဝဲဒၣ်ကမျၢၢ်သး ကမျၢၢ်ဟဲအဲၣ်အီၤအါထီၣ်လၢ အဟ့ၣ်က့ၤဝဲဒၣ်ကမျၢၢ်သ့ၣ်တဖၣ်ဟီၣ်ခိၣ်ကပံာ်န့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤတၢတခါလၢယအဲၣ်ဒိးတဲ ဒီးခံခါတခါန့ၣ် အဝဲတၢ်လၢယအဲၣ်ဒိးတဲန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ် တၢ်လၢတၢ်ဂ့ၢ်ခံခါတခါန့ၣ် မ့ၢ်ဝဲဒၣ်တၢ်လၢယအဲၣ်ဒိးတဲန့ၣ် အဝဲဘၣ်မနုၤဃိလၢ ပယီၤအသုးန့ၣ် ခးပသံဝဲဒၣ်ကဘီယူၤန့ၣ် စးထီၣ်လၢ မ့ၢ်အီၤလဲၤ ကြေညာ ဝဲဒၣ်တၢ်ဒုးတၢ်ယၤဝံၤဒီး ဘၣ်မနုၤဃိလၢပယီၤန့ၣ် ခးလၢဒၢဝဲဒၣ် ကဘီယူၤလၢတၢ်လီၢ်သကုၤဆးဒး ဒီးပကတဲလၢလီၤဆီဒၣ်တၢ်လၢ သုးက့လးဒုးတၢ်သ့ၣ်တဖၣ်န့ၣ် ဘၣ်မနုၤဃိလၢပယီၤခးဝဲ ဘၣ်မနုၤဃိသူလၢဒၢဝဲဒၣ်ကဘီယူၤဝဲဒ်လဲၣ်န့ၣ် တၢ်လၢယအဲၣ်ဒိးတဲန့ၣ်ကမ့ၢ်ဝဲဒၣ် တၢ်ဂ့ၢ်ခံခါန့ၣ်လီၤ. တၢ်ဂ့ၢ်တၢတၢတခါန့ၣ် အဝဲယလဲၤဟံးန့ၢ်လၢ The Irrawaddy BBC အ news အပူၤဒီးကွဲးလီၤဝဲ ဒီးလၢအဝဲန့ၣ် Irrawaddy အ news အပူၤန့ၣ်ကွဲးလီၤဝဲဒၣ်န့ၣ်လီၤ. ကွဲးလီၤဝဲဒၣ် ဖဲအဝဲန့ၣ်န့ၣ် လါၡိ အဘူးဒီးလါၡိဖဲန့ၣ် ပကတဲလၢ ရမခ မ့ၢ်နီၤ အဝဲ စစ်ဌာနချုပ် ဖဲန့ၣ်န့ၣ် တဘျီအခါန့ၣ် ဖဲလၢအဝဲန့ၣ်န့ၣ် နအဖ အစိယအစိၤန့ၣ် ပယီၤအသုး သ့ဆိဝဲဒၣ်ကမျၢၢ်အဟီၣ်ခိၣ်တခါန့ၣ် ကအိၣ်ဝဲဒၣ်အ့ကါန့ၣ် ကအိၣ်ဝဲဒၣ်အ့ကါလၢအကထိမ့ၢ်နီၤ ကအိၣ်ဝဲဒၣ်အ့ကါလၢ ပကတဲ 5000 လၢန့ၣ်နီၤ အ့ကါလၢ 5000 လၢန့ၣ် ဒီးပှၤဟီၣ်ခိၣ်ကပံာ်ခီန့ၣ် အဝဲကအိၣ်ဝဲဒၣ်ပှၤအကစၢ်န့ၣ် အိၣ်ဝဲဒၣ်ပှၤ 46 ဂၤ မ့ၢ်ဝဲဒၣ်ပှၤတၢ်အိၣ်တၢ်ယၢၤန့ၣ်လီၤ. ဒီးဟီၣ်ခိၣ်ကပံာ်သ့ၣ်တဖၣ်န့ၣ် နီၣ်ဂံၢ်တၢတခါန့ၣ် အဝဲ ခီပညီဟီၣ်ခိၣ်ကပံာ်န့ၣ် အဝဲ တၢတၢတခါန့ၣ် ဟီၣ်ခိၣ်ကပံာ်န့ၣ် အဝဲတၢတၢတခါန့ၣ် အဝဲဒၣ်မ့ၢ်လၢ အဝဲမၤထီၣ်ဝဲဒၣ်သုး အတၢ်သိၣ်လိအလီၢ်မ့ၢ်နီၤ ကိးဝဲဒၣ်လၢ သးယဲကတး မ့ၢ်နီၤ သးယဲတး ဖဲန့ၣ်ခါန့ၣ် သးယဲတးခိၣ်ခိၣ်တၢ်မနုၤလဲၣ်နီၤ အဝဲ အသုးနီၣ်ဂံၢ် ဒီးမၤထီၣ်ဝဲဒၣ်သုးဖဲန့ၣ်တၢတခါ ဒီးခံခါတခါန့ၣ် တ့ထီၣ်ဝဲဒၣ်တၢ်အိၣ်ဘှံးအိၣ်ကသါလီၢ်ဒ်သိး သုးဖိသုးမါမ့ၢ်ဂ့ၤ ဒီးသုး ဒ်သိးပယီၤအသုးသ့ၣ်တဖၣ်န့ၣ် တအိၣ်ဆူၣ်အိၣ်ချ့လၢအခါမ့ၢ်ဂ့ၤ ဒီးသုးခိၣ်သုးနၢ်သ့ၣ်တဖၣ်န့ၣ် အိၣ်ဘှံးအိၣ်သါ ဒီးသၢခါတခါန့ၣ် တ့ထီၣ်ဝဲဒၣ်ကီးအလီၢ်န့ၣ်လီၤ. ဒ်သိးပှၤတီၢ်ကီးအလီၢ် ပှၤသူၣ်က့သးပှၢ်သ့ၣ်တဖၣ်ဂ့ၤလိာ်ဝဲဒၣ်ကီး ကီးအလီၢ်သ့ၣ်တဖၣ်န့ၣ်လီၤ. ဒီးလၢတ့ထီၣ်ဝဲဒၣ်ဒ်န့ၣ်အဃိသတးန့ၣ်န့ၣ် ပထံၣ်ဘၣ်လၢဟီၣ်ခိၣ်ကပံာ်န့ၣ် သ့ကွံာ်ဝဲဒၣ်ဖးယံာ်လီၤ. ဒီးထံဖိကီၢ်ဖိသ့ၣ်တဖၣ်န့ၣ် ဃ့က့ၤဝဲဒၣ်အဘျီတဖၣ်အဘျီဘၣ်ဆၣ်သနာ်က့န့ၣ် တန့ၢ်ဘၣ်. ဒီးတုၤဒၣ်လဲာ်လၢပကတဲလၢအဝဲန့ၣ် Shan Democratic Party အဝဲန့ၣ်န့ၣ် ဖဲလၢ NLD မၤ SNLD ဟီ Shan National တၢ်မနုၤ Democratic Party အထီၣ်ဝဲဒၣ်န့ၢ်ဝဲဒၣ်တၢ်စိတၢ်ကမီၤဆၢကတီၢ်န့ၣ် အဝဲလဲၤဃ့စၢၤက့ၤစ့ၢ်ကီးထံဖိကီၢ်ဖိ ဘၣ်ဆၣ်ဒီးဃ့ဝဲဒၣ်တန့ၢ်ဘၣ်. ဃ့ဝဲဒၣ်တန့ၢ်ဘၣ် ဒီးပကတဲလၢ ပှၤကျဲးစၢးဝဲဒၣ် အကလုာ်ကလုာ်လီၤ. လၢလိဒီးကိညါပူၤမ့ၢ်ဂ့ၤ ကျဲးစၢးအကလုာ်ကလုာ်ဘၣ်ဆၣ်သနာ်က့န့ၣ် အတၢ်တန့ၢ်ဝဲဒၣ်တၢ်ဘျုးတၢ်ဖှိၣ်ဒီးတန့ၢ်က့ၤဒၣ်ဟီၣ်ခိၣ်ကပံာ်ဘၣ်န့ၣ်လီၤ. ဒီးထံဖိကီၢ်ဖိသ့ၣ်တဖၣ်န့ၣ် ပကတဲတဲ ဒ်သိးအဝဲန့ၣ်န့ၣ် ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ကီဘၣ်ခဲဝဲဒၣ်တန့ၢ်ဘၣ်က့ၤဟီၣ်ခိၣ်ဘၣ်န့ၣ်လီၤ. ဒီးလၢတၢ်ဂ့ၢ်တခါန့ၣ်အဃိသတးန့ၣ်န့ၣ် ဆၢကတီၢ်ခဲအံၤန့ၣ် ပထံၣ်ဘၣ်လၢ MNDAA သ့ၣ်တဖၣ်ဒုးန့ၢ်ဝဲဒၣ်ဝံၤအလီၢ်ခံန့ၣ် အဝဲပှၤသံကွၢ်မး နထီၣ်န့ၢ်က့ၤတၢ်လီၢ်နံၤလံ နမၤန့ၢ်က့ၤတၢ်လီၢ်ဝံၤလံ. လၢတၢ်န့ၣ်အဃိသတးန့ၣ်န့ၣ် မ့ၢ်နကဆိကမိၣ်ဒ်လဲၣ် မ့ၢ်နကတဲာ်ကတီၤဒ်လဲၣ်ဒ်န့ၣ်မ့ၢ်နီၤ. လၢတၢ်ဂ့ၢ်အဃိသတးန့ၣ်န့ၣ် အဝဲစံးဝဲဒၣ်လၢ အဝဲစံးဝဲဒၣ်လၢ ဘၣ်ဃးလၢအဝဲမၤန့ၢ်ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် ဟီၣ်ခိၣ်ကပံာ်လၢ ပယီၤသုး သ့ဝဲဒၣ် မီၤစိရိၤသုးသ့ခီလီဝဲဒၣ်လၢထံဖိကီၢ်ဖိအအိၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ကရဲၣ်ကျဲၤဝဲဒၣ် ဒီးကဟ့ၣ်လီၤက့ၤဝဲဒၣ်ဆူ အဝဲန့ၣ်န့ၣ် ခီပညီကဟ့ၣ်လီၤက့ၤဝဲဒၣ်ဆူ အဝဲန့ၣ်န့ၣ် ထံဖိကီၢ်ဖိသ့ၣ်တဖၣ် အစုပူၤန့ၣ်လီၤ. ဒီးတၢ်ဝဲန့ၣ်န့ၣ် မ့ၢ်စ့ၢ်ကီးတၢ်တခါလၢအမၤမုာ်ဝဲဒၣ်ထံဖိကီၢ်ဖိအသး, ဒီးမ့ၢ်ဝဲဒၣ် မ့ၢ်စ့ၢ်ကီးတၢ်တခါလၢအမၤမုာ်ဝဲဒၣ် ကမျၢၢ်ဖိအသးလၢတၢ်ပိာ်ထွဲအခံ လၢတၢ်ဂ့ၢ်န့ၣ်အဃိသတးန့ၣ်န့ၣ် အဝဲကမျၢၢ်ဖိသ့ၣ်တဖၣ်န့ၣ် ပကတဲလဲၣ်နီၤ ကမျၢၢ်ဖိသ့ၣ်တဖၣ်န့ၣ် အသးတခူထီၣ်ဝဲ ဒီးအတၢ်စဲဘူးစဲကါလီၤအသးဒီး ပကတဲလၢ MNDAA န့ၣ် အါထီၣ်အါထီၣ်ဝဲဒၣ်နီၤန့ၣ် ပတဲသ့လီၤန့ၣ် အဝဲမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢ ပအဲၣ်ဒိးဒုးသ့ၣ်ညါလီၤ. ဒီးဒ်န့ၣ်အသိးတၢ်လီၢ်အါပူၤအါတီၤလၢပယီၤသုးသ့ဝဲ ဖံးအဒိဒ်သိး နေပြည်တော် န့ၣ် နေပြည်တော် န့ၣ် အဝဲသ့ဝဲဒၣ်ကညီဝါဟီၣ်ခိၣ်ကပံာ်မ့ၢ်နီၤ, ကညီဝါဟီၣ်ခိၣ်ကပံာ်န့ၣ် ဝဲအံၤကါ 20,000 ဘျဲၣ်မ့ၢ်နီၤ. အဃိသတးန့ၣ်န့ၣ် တၢ်ကျါန့ၣ်န့ၣ် မ့ၢ်တုၤလၢထံဖိကီၢ်ဖိအသုးဒုးနၢၤက့ၤတၢ်ဘျီန့ၣ် အဝဲပကတဲလၢ ပယီၤသုးနာ်က့န့ၣ် အဝဲခီပညီန့ၣ် ကဘၣ်ဟ့ၣ်လီၤကီးထံဖိကီၢ်ဖိ အဃိသတးန့ၣ် အဝဲကမ့ၢ်ဘၣ်ဒၣ် ကမျၢၢ်အတၢ်ဆီၣ်ထွဲန့ၣ်လီၤ. ဒီးလၢတၢ်ဒုးတၢ်ယၤဒ်န့ၣ်အဃိသတးန့ၣ်န့ၣ် ပထံၣ်ဘၣ်လၢ ပယီၤအသုးန့ၣ် ခီပညီန့ၣ် MNDAA အသုးန့ၣ် အဝဲန့ၣ်န့ၣ် ဒိးန့ၢ်ဘၣ်က့ၤတၢ်ဂံၢ်ဆူၣ်ဘါဆူၣ်တခါလၢအဝဲန့ၣ် ပာ်လီၤဝဲဒၣ်အမိၢ်ဒ်န့ၣ် ဟီၣ်ခိၣ်ကပံာ်လၢ ပယီၤဟံးန့ၢ်မၤန့ၢ်သုတၢ် ဟံးန့ၢ်ဆူၣ်သုတၢ်န့ၣ် မုၢ်တနံၤန့ၣ် တၢ်ကျါန့ၣ်န့ၣ် တုၤလၢပဒုးန့ၢ်က့ၤအီၤနံၣ်န့ၣ် ကကဲထီၣ်က့ၤဒၣ်လၢသုကစၢ်တၢ်လီၤန့ၣ် အဃိသတးန့ၣ် အဝဲန့ၣ်န့ၣ် မ့ၢ်ဝဲဒၣ်တၢ်ခွဲးတၢ်ယာ်ဖးဒိၣ်တခါလၢ အဝဲန့ၣ် ထံဖိကီၢ်ဖိကအဲၣ်ဘၣ်အီၤအဂီၢ်ဒီးအိၣ်ထီၣ်ဝဲဒၣ်ကျဲန့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤတခါလၢယအဲၣ်ဒိးတဲအီၤ ဒီးခံခါတခါန့ၣ် တၢ်ဂ့ၢ်တၢ်ကျိၤန့ၣ် အဝဲယဟံးန့ၢ်လၢ BBC အပူၤစ့ၢ်ကီးလီၤ. တၢ်ဂ့ၢ်တၢ်ကျိၤန့ၣ် အဝဲပှၤသံကွၢ်ဝဲဒၣ် ပယီၤနီၤ ဘၣ်မနုၤဃိလၢ မင်းအောင်လှိုင် အသုးန့ၣ် ခးဝဲဒၣ် ကလုာ်ဒူၣ်ဖိလၢကဘီယူၤ မုၢ်ဆါဆဲးလၢမုၢ်နၤ မုၢ်နၤဆဲးလၢမုၢ်ဆါ ဒီးတၢ်လီၢ်ကိးတီၤဒဲးလဲၣ်န့ၣ် အဝဲန့ၣ်မ့ၢ်စ့ၢ်ကီးဝဲဒၣ် တၢ်တခါလၢအဝဲန့ၣ်အလီၤဆိကမိၣ် ဒီးအဝဲသံကွၢ်ဝဲဒၣ် ကမျၢၢ်သ့ၣ်တဖၣ်မ့ၢ်နီၤ သံကွၢ်ဝဲဒၣ် ပှၤသိသးဝဲဒၣ်ထံရူၢ်ကီၢ်သဲးသ့ၣ်တဖၣ် လၢဘၣ်မနုၤဃိလၢပယီၤန့ၣ် ဘၣ်သူလၢာ်အတၢ်စုကဝဲၤတထံၣ်ခံထံၣ်တထံၣ်န့ၣ် ဘၣ်သူလၢာ်ကျိၣ်သူလၢာ်စ့လၢတၢ်မၤပျံၤမၤဖုးဝဲဒၣ်ထံဖိကီၢ်ဖိ ခီပညီန့ၣ် မၤတပျုာ်တပျီၤဒီးမၤသံဝဲဒၣ် ကလုာ်ဒူၣ်ဖိသ့ၣ်တဖၣ်န့ၣ် ဒီးထံဖိကီၢ်ဖိသ့ၣ်တဖၣ်န့ၣ်ဒ်လဲၣ်န့ၣ် အဝဲပှၤဖံးတဂၤတဂၤပှၤလၢ ခီပညီ ပှၤဃုသ့ၣ်ညါထံရူၢ်ကီၢ်သဲးတဂၤန့ၣ် တဲဝဲဒ်လဲၣ်န့ၣ် အဝဲ ခီဖျိလၢပယီၤသ့ၣ်တဖၣ်န့ၣ် အဝဲဒၣ် မ့ၢ်ပှၤလၢ ခီပညီန့ၣ် တၢတထံၣ်န့ၣ် အဝဲခဲကၠိတီၢ်ခဲန့ၣ် ကွၢ်လၢတၢ်အိၣ်ဒီးန့ၣ်ကမၤလီၤ ဒီးကမၤဝဲဒၣ် ဒ်သိးကဒုးတပျုာ်တပျီၤဝဲဒၣ်တၢ်လီၢ်တၢ်ကျဲ ဒီးအဝဲန့ၣ်န့ၣ် ထံဖိကီၢ်ဖိသ့ၣ်တဖၣ် မ့ၢ်ဃ့ထီၣ်ဝဲဒၣ်လၢပှၤပၢၢ်ဆၢတၢ်ဖိသ့ၣ်တဖၣ်လၢ ခဲအံၤန့ၣ် တၢ်သံတၢ်ပှၢ်န့ၣ်အါလံ အဃိသတးန့ၣ် တကြၢးလၢပလဲၤဒုးလၢၤဘၣ် ဒီးပကဘၣ်မၤ အငြိမ်းချမ်းရေး ပကဘၣ်မၤတၢ်မုာ်တၢ်ခုၣ် ပကဘၣ်မၤတၢ်အဲၣ်တၢ်ကွံ ဒ်န့ၣ်အဃိသတးန့ၣ် ကဟံးန့ၢ်က့ၤဝဲအမျး ဒီးဒ်သိးအဝဲသ့ၣ်တဖၣ်န့ၣ် ကန့ၢ်ဘၣ်က့ၤဝဲဒၣ် တၢ်အုၣ်ကီၤ ကန့ၢ်ဘၣ်က့ၤဝဲဒၣ် တၢ် ခီပညီန့ၣ် ခီပညီကန့ၢ်ဘၣ်ဒၣ်တၢ်အုၣ်ကီၤ ဒီးကန့ၢ်ဘၣ်ဒၣ်ဒ်သိးပကတဲလၢ တၢ်ဆီၣ်ထွဲလၢတၢ်ဂ့ၢ်န့ၣ်အဃိသတးန့ၣ် အဝဲဒုးတပျုာ်ပျီၤတၢ်တခါ ဒီးခံခါတခါန့ၣ် မ့ၢ်ဝဲဒၣ်တၢ်မၤပျံၤမၤဖုးဝဲဒၣ်ထံဖိကီၢ်ဖိ ဒ်သိးလၢ အဝဲန့ၣ်န့ၣ် ထံဖိကီၢ်ဖိသ့ၣ်တဖၣ်န့ၣ် ဃုဝဲသုတဘူၣ် ဒီးဒ်သိးလၢပှၤပၢၢ်ဆၢတၢ်ဖိသ့ၣ်တဖၣ်န့ၣ် ပကတဲလဲၣ်အယိာ်ကၢ် ကပျံၤတၢ်ဖုးတၢ်တုၤဒၣ်လဲာ်လၢ ပှၤဒူၣ်အံၤန့ၣ် တမ့ၢ်လၢပှၤဒုးအီၤကနၢၤဘၣ် ဒီးတမ့ၢ်စ့ၢ်ကီးလၢပဒုးအီၤကဟူးဘၣ်. ဘၣ်မနုၤအဃိန့ၣ်န့ၣ် ပတၢ်အိၣ်ဒၣ်လၢအဝဲန့ၣ်န့ၣ် ခီၣ်သုးတခါလီၤမး. အဝဲသ့ၣ်န့ၣ် ဒုးဝဲဒၣ်ဒီး ယံာ်တၢ်တအိၣ်က့ၤ လ့ၣ်တၢ်တအိၣ်က့ၤ ခီပညီထံသုးတအိၣ် ကလံၤသုးတအိၣ် အဃိသတးန့ၣ်န့ၣ် အဝဲပာ်ဖျါဝဲဒၣ်စှၤဒ်သိးကဆ့ဆီၣ်ဝဲဒၣ်ပှၤသဘီ သၢထံၣ်ထံၣ်အံၤန့ၣ် လၢဟီၣ်ခိၣ်ဒီဖျၢၣ်အမဲာ်ညါန့ၣ် ဒ်သိးလၢအဝဲန့ၣ်န့ၣ် ပှၤလၢကိးသတြီထီၣ်လၢဒ်သိးထံဂုၤကီၢ်ဂၤကမၤစၢၤမ့ၢ်ဂ့ၤ ကိးသတြီထီၣ်လၢ democracy မ့ၢ်ဂ့ၤ သ့ၣ်တဖၣ်န့ၣ် ဒ်သိးလၢထံဂုၤကီၢ်ဂၤန့ၣ်နုာ်လီၤဝဲဒၣ်မၤတံာ်တာ်ဝဲသုတသ့ ဒီးနုာ်လီၤမၤတံာ်တာ်ဝဲဒၣ်သုတန့ၢ် ဒီးနုာ်လီၤမၤတံာ်တာ်ဝဲဒၣ်သုတ ဖိမံၤဖိဘဲတဂ့ၤအဂီၢ်န့ၣ် အဝဲမ့ၢ်ဒၣ်ပာ်ဖျါထီၣ်ဒၣ်စုကဝဲၤတခါန့ၣ်လီၤ. ဒီးလၢအဝဲန့ၣ်န့ၣ် နကွၢ်ကဒါက့ၤန့ၣ် ဒ်သိးခဲအံၤန့ၣ် ကဘီယူၤအသိချါစ့ၢ်ကီးန့ၣ် ပကတဲလၢတၢ်အိၣ် ဒုးဖးရၣ်ဒံး ဘၣ်ဆၣ်န့ၣ် ဖဲယဲၢ်သံတနီၤနီၤန့ၣ် ပာ်ဖျါထီၣ်လၢ ခဲန့ၣ်တၢ်လီၤစှၤအိၣ် အဃိသတးန့ၣ်န့ၣ် ကဆ့ၣ်ကွၢ်ဝဲဒၣ်တဝီလၢာ်သးအီၣ်သူသနီၤ မ့ၢ်တန့ၢ်ဘၣ်ဖုးအီၤန့ၣ် ဘၣ်သ့ၣ်လၢကဆီတလဲကွံာ်အမိၢ် ဒီးကဆီတလဲကွံာ်အတၢ်ပာ်သူၣ်ပာ်သး ဒီးကဆီတလဲကွံာ်ဝဲဒၣ်အတၢ်ဟူးတၢ်ဂဲၤ ဒီးကဆီတလဲကွံာ်ဝဲဒၣ်အတၢ်အိၣ်တၢ်ဆိး ဒီးကဆီတလဲကွံာ်ဝဲဒၣ်အတၢ်ဆိကမိၣ် နိုင်ငံရေး platform ဘၣ်သ့ၣ်လၢတၢ်ရဲၣ်အကျဲၤဝဲန့ၣ်ကအိၣ်လီၤ. အဃိသတးန့ၣ် 2025 န့ၣ် အဝဲဆံးဒၣ်လၢကမၤဒၣ် ရွေးကောက်ပွဲ လီၤ. လၢကမၤ ရွေးကောက်ပွဲ အဃိသတးန့ၣ်န့ၣ် တချုးလၢ 24 န့ၣ် တၢ်လီၢ်လၢအမၤန့ၢ်ဝဲသ့ၣ်တဖၣ်န့ၣ် ပှၤမၤန့ၢ်တၢ်သ့ၣ်တဖၣ်န့ၣ် မ့ၢ် 70 အဘျဲၣ်န့ၣ် အဝဲသ့ၣ်ကဘၣ် ဒ်သိးကဘၣ်က့ၤထိန်းချုပ်ဝဲကန့ၢ်အဂီၢ်န့ၣ် အဝဲ ကျဲးစၢးဝဲဒၣ် လၢတၢ်ဂ့ၢ်အဃိသတးဒီး ကဘၣ်သူအတၢ်ဆၢကတီၢ် ကဘၣ်သူအကျိၣ်အစ့ အဃိသတးဒီးမ့ၢ်ဒၣ်တၢ်မၤပျံၤမၤဖုးဝဲဒၣ်ကမျၢၢ်လီၤမ့ၢ်နီၤ မၤပျံၤမၤဖုးပှၤပၢၢ်ဆၢတၢ်ဖိန့ၣ်လီၤ. ဒီးလၢတၢ်ဂ့ၢ်န့ၣ် အဃိသတးန့ၣ်ဒီး ကဲထီၣ်ဝဲဒၣ်တၢ်ဆိကမိၣ်တခါ လၢပှၤပၢၢ်ဆၢတၢ်ဖိသ့ၣ်တဖၣ်အဂီၢ်န့ၣ် မ့ၢ်ကကွၢ်ဆၢၣ်မဲာ်ကန့ၢ်တုၤထဲလဲၣ်, မ့ၢ်ကွၢ်ဆၢၣ်မဲာ်ကန့ၢ်ဆံးဒိၣ်လဲၣ်, မ့ၢ်ကွၢ်ဆၢၣ်မဲာ်ဝဲ ကတုၤဖဲလဲၣ်န့ၣ် အဝဲမူဒါအိၣ်ဝဲဒၣ်လၢ ပှၤပၢၢ်ဆၢတၢ်ဖိသ့ၣ်တဖၣ်လီၤ. တဟါညါအံၤဒုးတၢ်ကစီၣ်ဒုးမ့ၢ်ဒၣ်ပှဲၤလီၤ. မ်သုအိၣ်ဆူၣ်အိၣ်ချ့ ဘံၣ်မံၤသးဖှံကိးဂၤဒဲးန့ၣ်တက့ၢ်.